အဝဲဧါ, အဝဲ, ဘၣ်ဂီၢ်လံ ဘၣ်ဂီၢ်လံ, ဒ်ဘၣ်ဂီၢ်လံ, ဟဲစိာ်တီၤလီၤယဲ, ထူၣ်ဆါလီၤ. အဘၣ်တကီလီၤ, ဖးဘံအီၣ်ဝဲဘၣ်ဒ်ဒ်လဲၣ်, အဝဲတယၢ်ပျီနီၤ, လၢတယၢ်ပျီနီၤ, ဟဲလီၤလဲၤဘၣ်စးအီၣ်နီၤ, ဝံၤမး, ကိးလၢဂ့ၤ, ဒ်လၢဂ့ၤဟါလၢဂ့ၤ, ဒီပုၢ်ဒီဝဲၢ်မုၢ်ဖးတံၢ်ဖံဖုကိးဂၤဒဲး, တဂီၤညါအိၣ်ဒီးယၤမိၢ်သုဆ့ၣ်နီၤလံနီၤ, တဂီၤညါဒီပုၢ်ဒီဝဲၢ်နီၤ, မုၢ်နံၤသးဖှံနီၤ, အဝဲဒၣ် နံၣ်ထီၣ်သီနီၤ, ဒီးခရံာ်အိၣ်ဖျဲၣ်မၤတပူၤဃီနီၤ လၢကစၢၢ်ခိၣ်လီၤနီၤ, တနံၤညါပကွၢ်ဘၣ်တကိး တၢ်လိာ်ကိလိာ်ကွဲတကဲးတမှဲနီၤ, ဒီးတၢ်အီၣ်တၢ်အီလၢ Christmas နီၤ, ကဲ Christmas က့ နံၣ်ထီၣ်သီက့နီၤ, မၤဝဲ ဟဲမၤဖှိၣ်ဝဲမးနီၤ, ကဲ, ပကလဲၤကွၢ်ဘၣ်တကိးနီၤ, let's go နီၤ, ခါန့ၣ်ထီၣ်ကစၢၢ်ဘိပှၤဖးန့ၢ်နီၤ ဒီပုၢ်ဒီဝဲၢ်နီၤ, လီၤဘှံးတယၢ်, ဘၣ်ထီၣ်ဒံးဖးဘံဒံးနီၤ, ဟဲဒံးမၤနီၤ, let's go နီၤ, လီၤလံနီၤ, လီၤဘှံးယၢ်, အဝဲမံၤလဲၤလိနီၤ, တၢ်ခွါဖိ, ပှၤကစၢၢ်ဘိဒီး ဖးန့ၢ် မ့ၢ်မၤလၢမိၢ်ပိာ်ဒီး ကဲနုာ်န့ၣ် ထီၣ်န့ၢ်ယၤသ့ၣ်ညါဘၣ်နီၤ, ညါဒီးဟဲထီၣ်တုၤလံနီၤ, ပှၤလီၤဝံၤပယါ, ကူထီၣ် ကူထီၣ် ကူထီၣ်, က့တူၢ်မုၢ်နီၤလီၤ, ဒ်သိးလၢ, အီၣ်ကိၣ် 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 ကဲလီၤ, ကဲလီၤ အီၣ်ကိၣ်, ကမၤကကွၢ်က့နီၤ မ့ၢ်တလၢအပျဲလဲၤတဘ့ၣ်ဘၣ်, အီၣ်ကဲလၢ အီၣ်ကဲလၢ, အီၣ်ကဲလၢဘၣ်ယူၢ်လီၤနီၤ လီၤဝဲလၢလဲၤမၤတၢ်လၢမုၢ်ကဲကီးတၢ်မ့ၢ်နီၤ အီၣ်လၢကျဲ ကစီလီၤန့ၣ် ကူဝဲထဲတဂၤတဂၤဒီး ဘၣ်လဲၤအီၣ်နူနူနီၤ, အီၣ်ဝဲန့ၣ် အီၣ်ဝဲန့ၣ် ဝံၤလံ ဝံၤလီၤန့ၣ်လဲၤလီၤ, အီၣ်နူနူ အီၣ်နူနူ, လဲၤကူ, ပီၣ်တပီၣ်လီၤ ပီၣ်တပီၣ်လီၤ, အီၣ်နူနူ, ကူကူကူ, ဖုဝဲကဲလီၤ, အဖျိ အဖျိ, ဟါ, ပတၢ်လုၢ်ခီၣ်တဖျိ, ကွၢ်ကွၢ်လၢမၢလိမၢယၤ, မၢလိမၢဒီးအီၣ်တကွၢ်, ကဲအီၣ်, ကဲအီၣ်မဲာ်ဆူၣ် ကဲနီၢ်ဒိၣ်နီၢ်ဒိၣ်ဝဲ ဘၣ်ခံဂၤခံလၢဆိဆိ, အီၣ်မူစ့ၢ်ဒီး တၢ်လီၤကၠီလၢအခါဒီးလၢယဲၢ်လီၤ, ကဲလီၤဘၣ်, နကဲလၢနကယဲၢ်, အီၣ်အီၣ်အီၣ်, အမ့ၢ်ကၠိအီၣ်လီၤယဲၢ်ကတၢၢ်, ကမကါ ကမကါဟံးကပိဒိၣ် ဖံလဲၤကွၢ်န့ၣ်ဘၣ်နီၣ်ဘၣ်လၢမနၤန့ၣ်လီၤ. အိ မ့ၢ်အၢဆိၣ်ရဲကလဲဒီး ကၠူလဲၣ်, ပတၢ်ပကသံၣ်တကၠူဝဲနီၤ, အလၢပကၠူဝဲလဲၣ်ဒီး ကဲလီၤကဲ, လၢက့ၤသၢန့ၣ်လီၤ. နဲကၠူယဲလီၤ, ဟိနီဘီန့ၣ်, ဒီးကတၢၢ်န့ၣ်လီၤ, ဒီးကတၢၢ်န့ၣ်လီၤ, န့ၣ်လီၤ, နီၣ်ဂံၢ်ခံ, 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 လၢ, ဟဲသူသူ, န့ၣ်လီၤ, နီၣ်ဂံၢ်ခံ, န့ၣ်တဘၣ်, နီၣ်ဂံၢ်သၢ, န့ၣ်တဘၣ်နီၤ. တၢ်ဒုးထံလၢအဘျါဂီၤလၢဆၢ, ကဲကဲဧၢ ပှၤညါဒီးနီၢ်ဒိၣ်လီၤဒီး, တၢ်တဂီၤညါအံၤလီၤ, နဘ့ၣ်န့ၣ်ဒီးတၢ်လီၤဆိလၢလၢလၢ်ပာ်, နဘ့ၣ်ဘၣ်နီၤ, နဘ့ၣ်ဒီးမ့ၢ်ဆူၣ်ဝဲတၢ်ဖျိးလီၤလၢတၢ်ဖီလာ်, လၢလၢလၢလံ လၢလံ လၢလံ လၢလံ, လၢလံ, နွံခံ, နွံခံ နွံသၢ, နွံခံ နွံဒူ နွံသၢ, နွံခံ နွံဒူဆိ, ဂ့ၤဂ့ၤ, အလဲၤဟံးလၢဆိဆိတန့ၢ်ဘၣ်ကနီၤ, မ့ၢ်သီၣ်ဂီၤလၢ เตะบอลโดนปิ๊บเนาะ บอลโดนปิ๊บ ခံဂၤဒီး မ့ၢ်အိၣ်ဒံး, မ့ၢ်အိၣ်မးခံဂၤဒီး အိၣ်ဒံးဧါ, ဖိသၣ်အီၣ်မးတကဲဟဲကီးလၢ ပကတဲဘၣ်နၤ ဘၣ်အီၣ်ကၢလီၤ, အိၣ်ဂၤဒံးဧါ, အိၣ်ဂၤလီၤ, ခံ, သၢ ဟဲကီး, ကမကၤဒိၣ်ကၠိထီၣ်တၢ်ထံထံ မၤလီၤဖုၣ်တၢ်ထံထံ, ကၠိထီၣ်ထံထံ မၤလီၤဖုၣ်ထံထံနီၤ, မၤထီၣ်ဘူးကထီတလၢ, အဝဲန့ၣ်အိၣ်လၢကမကၤလီၤနီၤ, လိာ်ကွဲဘၣ်ကဘၣ်ကျါအီၣ်ကတၢ်ဖျၢၣ်န့ၣ်လီၤ, နမူလိာ်သးအံၤဒီးမၤတၢ်, ပမၤအီၣ်တၢ်ဆၣ်နီၤ, နမူလိာ်သးန့ၣ်, ဖးဘံအီၣ်ဘၣ်ထံထံလၢ ကၠိထီၣ်န့ၣ်ထံထံဒီး, ဖးဘံအီၣ်န့ၣ်မၤလံ, ဖးဘံအီၣ်န့ၣ်မၤလံ, မၤလီၤဖုၣ်ထံထံ, နမူလိာ်သးအံၤထံထံ, ဖးထံထံ, ဖးစုလၢကျဲခံ, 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 အီၣ်န့ၢ်ဂၤလံ, အီၣ်န့ၢ်ဂၤလံ, အတကၢၢ်န့ၣ်ဒၣ်, ဖီတကွၢ်လံ တၢ်လဲၣ်န့ၣ်, အယါဘိပၢ်စုလၢကျဲခံ, ကန့ၢ်လီၤ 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 ကန့ၢ်လီၤ, လၢမူဧါ, လၢမူတဂ့ၤဒီး အီၣ်ဒီး, တၢ်တ ခဲန့ၣ် မၤလၢစုန့ၣ်ဘၣ် စုန့ၣ်မၤလၢတၢ်လၢခံ စုပာ်တၢ်လၢခံ, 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 မၤလီၤန့ၢ်မ့ၢ်ဖု, မၤလီၤန့ၢ်မ့ၢ်ဖုတၢ် စုလီၤအီၣ်ဝဲ စုလီၤအီၣ်ဝဲ, မၤလီၤန့ၢ်မ့ၢ်ဖုတၢ် စုလီၤအီၣ်ဝဲ, တၢ်ယါဒၣ်, တုၤလၢခီဖျိခီၣ်တဂၤ, လၢဒံးဘၣ် နီၣ်ဂံၢ်တၢဟးဒၣ်ဒံးဘၣ်, နီၣ်ဂံၢ်တၢဟးဒၣ်ဒံးဘၣ် မၤလၢစု, စုမၤလၢတၢ်လၢခံ စုပာ်တၢ်လၢခံ, န့ၢ်လံ နီၣ်ဂံၢ်တၢ န့ၢ်လံ အိၣ်ခိးဒံး နီၣ်ဂံၢ်တၢန့ၢ်လံ နီၣ်ဂံၢ်တၢ, နီၣ်ဂံၢ်ခံန့ၢ်လံ, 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 အိ လီၤတဲာ်လီၤတဲာ် ထုးအီၣ်ဖးနီၤ တန့ၢ်ဘၣ်လၢဟံးန့ၢ်ဆိဆၢလီၤနီၤ, အိၣ်ဒံးဂ့ၤဒံး အိၣ်ဒံးဂ့ၤဒံး, အဝဲမ့ၢ်ဘၣ် အနၢ်ပၢၢ်ဘၣ်နီၤ, အဝဲကဲဆိဆၢလီၤ ကဲဆိဆၢ, နီၣ်ဂံၢ်တၢန့ၢ်လံယၤဘီ, နီၣ်ဂံၢ်ခံန့ၢ်လံ နီၣ်ဂံၢ်တၢန့ၢ်လံ, နီၣ်ဂံၢ်သၢ နီၣ်ဂံၢ်သၢ, နီၣ်ဂံၢ်သၢ အီၣ်အီၣ်အီၣ်, အိၣ်ဒံး အိၣ်နီၣ်ဂံၢ်သၢ, ပၢ်န့ၣ်လၢဂၢၢ်ဂၢၢ်ဒံး, အဝဲဂၤဟ့ၣ်ဆိဆၢဒံး ဝဲဂၤဟ့ၣ်ဆိဆၢဒံး ဆိဆၢ ဆိဆၢ, ဒီးနနၤအီၣ်ဘၣ်နီတစဲးဒံးဘၣ်ယၤ, ပကတုၤနအီၣ်ဒၣ်ထံဆါဒီး, ကဲလီၤဖိ, အီၣ်ဒီး လၢကၠိလီၤ, မၤဒီးဖံဘၣ်ခိၣ်ယၤဝဲဒၣ်, မၤဒီးဖံဘၣ်ခိၣ်ဝံၤလီၤ, နီၣ်ဂံၢ်သၢန့ၢ်လံဧါ, နီၣ်ဂံၢ်သၢန့ၢ်လံဘၣ် ဘီညါဟ့ၣ်အိၣ်ကးဖီၣ်ဒီးစုဘ့ ဖီၣ်ဒီးစုဘ့, ဖီၣ်ဒီးစု, နီၣ်ဂံၢ်သၢဟးထီၣ်ဒံးဘၣ်ဒီး နီၣ်ဂံၢ်သၢ, ချ့ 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 ချ့, နီၣ်ဂံၢ်သၢန့ၢ်လံဧါ န့ၢ်ဒံးဘၣ်နီၤ, န့ၢ်ဒံးဘၣ် န့ၢ်ဒံးဘၣ်, ကွၢ်တၢ်လၢသးနီၤ ကွၢ်တၢ်လၢသး, ကွၢ်လီၤ ကွၢ်လီၤ နီၣ်ဂံၢ်သၢနီၤ, တၢ်လၢကျဲဖံးတၢ်မး, တၢ်လီၤတံၢ်ဧါ, တဘၣ်အီၣ်ဖံးန့ၣ် န့ၣ်လီၤ ကွၢ်တကိးအီၣ်တက့ၢ်, အီၣ်ဖံးယူၢ်လီၤန့ၢ်ထံၣ်ဒီး, အီၣ်ဘှဲ အီၣ်ဘှဲ, တၢ်လီၤနၤ, အီၣ်တန့ၢ်ဧါ, တၢ်ဘှံးဧါ, အီၣ်န့ၣ်ဒီးအီၣ်န့ၣ်တံၤတၢ်အီၣ်ဃီ, အီၣ်ဃီ အီၣ်ဃီ အီၣ်ဃီ, တၢ်လီၢ်တကတၢၢ်လဲၤဖီၣ်လီၤ, နနကစၢ်တန့ၢ်လီၤလီၤ, အီၣ်ဝဲ အီၣ်ဝဲ ကွၢ်တၢ်လၢနမိၢ်န့ၣ်, ကွၢ်လၢနမိၢ်န့ၣ်, ကွၢ်လၢမိၢ်န့ၣ်, မိၢ်မိၢ်တၢ်လၢ, ဟဲသိၣ်လၢကဲ, ကၠိနၤလၢမ့ၢ်ထီၣ်ကဲ, အီၣ်မ့ၢ်နၤ, အီၣ်မ့ၢ်နၤဃီ, နီၣ်ဂံၢ်သၢတန့ၢ်ဒံးဧါ, န့ၢ်ဒံးဘၣ် န့ၢ်ဒံးဘၣ်, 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 နီၣ်ဂံၢ်သၢန့ၢ်ဒံးဘၣ်နၤ, န့ၢ်လံဧါ, နီၣ်ဂံၢ်ဆၢန့ၢ်လံဧါ, န့ၢ်ဒံးဘၣ်နီၤ, နီၣ်ဂံၢ်ဆၢန့ၢ်ဒံးဘၣ်နီၤ. ကမကမဒုးနီၤ, ကီပာ်နီၤ, ကီပာ်ပာ်လဲၣ်. အဝဲ, န့ၢ်လံ, OK, နီၣ်ဂံၢ်ဆၢ န့ၢ်လံ, တၢတုၤလၢ 100 န့ၣ်, ဝံၤဘျီန့ၣ်, တၢတုၤလၢ 20 ဘၣ်နီၤ တဘျဲနီၤ, တၢတုၤလၢ 20 န့ၣ် ဘျီန့ၣ် ပအူထီၣ်ပြံတံၢ်ဂီၢ်န့ၣ် အိၣ်တီၢ်ဖဲန့ၣ်လီၤ, နဲနဆီၣ်န့ၢ်အါန့ၢ်စှၤန့ၣ် ပက့ၤကၠီၤကံလိ, ကၠီၤကံလိန့ၣ် ကၠီၤထီၣ်ကၢအံၤလီၤ, ယဃၢမိၢ်လီၤမိၢ်လီၤအံၤ, ကၢအံၤလီၤ, နပၢယၤ, မ့ၢ်နပၢန့ၣ်, တၢ, ခံ, သၢ, တဘျဲဒွးတၢတုၤ 20, တၢ, ဘၣ်ဘုဘှဲအံၤနီၤ, 20, တၢ, အဲၣ်ဟီ, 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 ခံ, ဆီၣ်ဖံလီၤ, ဆီၣ်ဖံလီၤ, တၢ်ဒူန့ၣ် ဆီၣ်ဖံလီၤ, ဟဲကၠီမ့ၢ်ချ့, ဟဲကၠီမ့ၢ်ချ့, ဆီၣ်ဖံလီၤ, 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 လွံၢ်, ခးလၢတၢ်ချၢဒီးခးထူယၢ်, ဒွးတၢတုၤလၢ 20 လီၤတဘ့ၣ်, 20 လီၤ, ဒွးဘုဘှဲအံၤနီၤ, ဆီၣ်မ့ၢ်ချ့, ဆီၣ်မ့ၢ်ချ့, ဟဲကၠီလီၤန့ၣ် က့ၤအိၣ်လီၤလီၤလီၤ, က့ၤအိၣ်လီၤလီၤလီၤ, ဟဲစူၤတၢ်ဘၣ် က့ၤအိၣ်လီၤလီၤလီၤ, လီၤလီၤ, ခွံ, ဝဲ, တၢ်လၢပျၢၤဖးလီၤ, ဝံၤဘျီန့ၣ်, ပယၤဘၣ်လၢဘ့ၣ်ကံလိ, နကွၢ်လၢဒိၣ်န့ၣ် လီၤအါလီၤက ပပှၤမုၣ်ကနီၤဒိၣ်ဒီး, ပတလဲကံလိ, ဘၣ်မၤယလဲကံလိယၤ, ဘၣ်မၤယလီၤ, ဘၣ်တ့ဒ်ကၠီၤဘီဘီဃာ်, ပှၤတၢ်, ဘၣ်ဂၤ, ကွၢ်လၢဒိယၤဘၣ်ဘၣ်ယဲနၤ, တၢ်ဂ့ၤတဒၢတကုာ်, တဒၢတကုာ်, နီၣ်ဂံၢ်ခံန့ၣ်, နီၣ်ဂံၢ်တၢလီၤနီၤ, နီၣ်ဂံၢ်တၢ နီၣ်ဂံၢ်ခံတခါလီၤ, လၢန့ၣ်လိၣ်ဘၣ်, တၢ်ဖျၢၣ်န့ၣ်အကၠီၣ်လံမး, တၢ်ဖျၢၣ်အကၠီၣ်လံမး, အကၠီကံလိတၢ်ခိ, အတဲ, ကံလိ, ကံလိမ့ၢ်အိၣ် ပမၤန့ၢ်လၢ, ကျိဘၣ်ဒၣ်, ပတိၢ်ပတိၢ်, ပတိၢ်, မၤန့ၢ်လၢတၢ်တိၢ်ဒီဖျၢၣ်ဟဲကၠီၣ်လံ, ပတိၢ်ပတိၢ်, ပတိၢ်ပတိၢ်, မၤန့ၢ်တၢ်တိၢ်ဒီဖျၢၣ် ဘုခ့သၣ်ဒိၣ်ဆံးဒီးတၢ်ပကွၢ်လၢချံ မၤတၢ်တိၢ်ဒီဖျၢၣ်, မၤတၢ်တိၢ်ဒီ, တၢ်တဖျၢၣ်, ဟဲကၠီၣ်ကိးဖျါလၢ ဟဲကၠီၣ်ဃုဖျါလၢလီၤ, ဟဲကၠီၣ်ကိးဖျါပဟ့ၣ်ကဟဲကိး, မုၣ်ကနီၤလၢဆီၣ်လီၤဝဲကါကါဒၢနီၤ, ဟ့ၣ်လီၤဂၤဖျၢၣ်ဖျၢၣ် လူလီၤဃီ လူလီၤဃီ, အဝဲစဲလၢၤဘၣ်နီၤ ပကမၢကံလိကၠီနီၤ, ပကမၢနီၢ်ခ့ပၢ်နီၤ မၢနီၢ်ခ့ပၢ်ကဲကံလိနီၤ, နီၢ်ခ့ပၢ်ကဲကံလိတဂၤလီၤ ဒ်ဟဲလံ, ခိးကွၢ်လီၤ, အကဘ့ၣ်အါလီၤဖဲအီၤ, ဘ့ၣ်အါလီၤပ့ၣ်ဘၣ်နီၤ ဘ့ၣ်အါလီၤပ့ၣ်လၢၤဘၣ်, ခိးကွၢ်ဒီး ခိးကွၢ်ဒီး, ကွၢ်ဒီး ကဘ့ၣ်အါလီၤဝဲ, အဝဲနီၢ်ခ့ပၢ်ကဲကံလိနီၤ, နီၣ်ဂံၢ်တၢခံစၢ်ဟ့ၣ်လီၤ အဝဲနီၢ်ခ့ပၢ် မၢနီၢ်ခ့ပၢ်, နီၢ်ခ့ပၢ်ကွၢ်နီၤ, လဲၤစိာ်လၢန့ၣ်န့ၣ် လဲၤစိာ်လၢစ့ဆါန့ၣ်န့ၣ်, လဲၤစိာ်လၢစ့ဆါန့ၣ်န့ၣ် လဲၤလၢနီၢ်ခ့ပၢ်နီၤ, လဲၤနီၢ်ခ့ပၢ်အိၣ် နီၣ်ဂံၢ်တၢခံစၢ်ဟ့ၣ်လီၤန့ၣ်န့ၣ်လီၤ, အဝဲကံလိန့ၣ်လၢနီၢ်ခ့ပၢ်နီၤ, ပှၤလၢတဘၣ်ဃးဒူၣ်ဟဲကဲလီၢ်ခံ, ပှၤဘၣ်ဃးဒူၣ်ကစၢ်ဝဲတဂၤလီၤ ကစၢ်ဝဲတဂၤလီၤနီၤ, ကံလိ ကံလိနီၢ်ခ့ပၢ်ကမၤန့ၣ်လီၤ နီၣ်ဂံၢ်တၢဟ့ၣ်လၢခါလၢာ်, ကၠီၤလံ နီၢ်ခ့ပၢ်ကၠီၤဝဲလံခါန့ၣ် ကၠီၤဝဲလံကွၢ်လဲၤကူၣ်လီၤ, နီၣ်ဂံၢ်တၢ နီၣ်ဂံၢ်ခံ, နီၣ်ဂံၢ်ခံလၢလီၤ, မၤအံၤန့ၣ် အနီၣ်ဒုလီၤ, နီၣ်ဂံၢ်ခံ နီၣ်ဂံၢ်သၢမး, တၢ်ခါယီၤ တမ့ၢ်တၢ်ခါယီၤ, မုၣ်ကနီၤအီၣ်ဘၣ်လၢၤဘၣ် တနီၣ်ဂံၢ်သၢ နီၣ်ဂံၢ်တၢခံသၢ ကမကပၢ်ဂ့ၤ အဝဲအူပကီၢ်ဒိၣ်ဒ်ယဲနီၤ, ပှၤတၢ်ကံလိ တဝဲယၤကၠီၤကွၢ်ကဲနီၤ, တဘျဲလၢတဘျဲနၤ, လၢ ဖိမုၣ်ခွါလၢလိာ်ကွဲဘၣ်ဒံးဘၣ်ဒိၣ်န့ၣ် ဘၣ်သးဆီၣ်ဘုခ့အိၣ်ဂၤတကဲအီၤ, အိၣ်လၢၤဘၣ်နီၤ, အိၣ်လၢၤဘၣ်န့ၣ် ပကမၤဂၤတၢ်လိာ်ကွဲလၢ ကဲကၢဂၤတခါဒီး အဝဲဒၣ်အီၣ်မါတကဲအီၤနီၤ, အီၣ်မါတကဲအီၤ မၤလၢအီၣ်မါတကဲအီၤနီၤ, မၤန့ၢ်နဝၣ်ဖးဖျီဘိ, အီၣ်မၤတကဲအီၤ မၤကဲ, မၤလၢအဝဲဒၣ် လၢခါဝဲယူၤပျံၤဒီပုၢ်ဒီဝဲၢ်နီၤ, ကညီရၢ်နီၤ လူၢ်တၢ်လူၢ်ခိၣ်န့ၣ်, တၢ်လီၢ်မုာ်မးဒီပုၢ်ဒီဝဲၢ်နီၤ, ကၠၢခိၣ် အိၣ်လၢလဲၣ်လီၤနီၤ, အဟံၣ်ဟဲဘၣ်တကိးနီၤ, ဒီးဂ့ၤ ယူၤတၢ်ပျံၤနီၤဝဲ, ကွၢ်မုာ်လီၤနီၤ, ယူၤတၢ်ပျံၤနီၢ်ပျဲၢ်ဖုဖျၢၣ်ခဲလၢာ်သးရၣ်ညါ ဒ်ဝဲ, ဝံၤလၢခံန့ၣ် အဝဲပကမၤကၤလၢ ပိာ်မုၣ်ပှၢ်မုၣ်ကနီၤအံၤနီၤ ယူၤတၢ်ပျံၤ, ခဲကနံၣ်န့ၣ် ယူၤတၢ်ပျံၤနီၤ ယူၤတဲလိာ်စးနီၤ တဲလိာ်စး, မ့ၢ်ဘၣ်ဂီၢ်လံန့ၣ်, တၢ, အိၣ်ခိးဒံး အိၣ်ခိးဒံး ပျၢ်လီၤပျံၤစဲး ပျၢ်ပျံၤစဲးအီၤ, တၢ, အဝဲ, ခံ, သၢ, ယိၤ, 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 ဝဲတန့ၢ်ဒံး, န့ၢ်ဒံးဘၣ်, န့ၢ်ဒံးဘၣ်, ဟးကီၤလၢ, ဟးကီၤလၢ, ဟးအံၤ, ဟးအံၤ, တလဲခါ တလဲခါ ပျဲခါ ပျဲခါနီၤ, အဝဲဒ်ကျိဒ်န့ၣ် ပာ်နီၣ်ဖးဒိၣ်လဲၣ်လၢဒူအနၢၤဘၣ်ဒီးအလိၣ်ဘၣ်, တၢ်ဝဲညါအံၤနီၤ, မုၢ်လၢကၠီၤခံဘၣ်, မ့ၢ်မ့ၢ်ဆူၣ်န့ၣ် မ့ၢ်မ့ၢ်လဲၣ်လီၤ, ဖးပယီၤန့ၣ် မုၢ်လၢကၠီၤခံ, ဘၣ်ဂီၢ်လံ, တၢ, ခံ, သၢ, အီၣ်ယူၤ, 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 တၢ, ခံ, ဖးဟံးန့ၢ်ခိၣ်ဖး ဟံးန့ၢ်ခိၣ်ဖး နီၣ်ဂံၢ်တၢ နီၣ်ဂံၢ်ခံ, နနၢ်ပၢၢ်န့ၣ် တၢ်ဘၢပကံတဲတဘိခံဘိ, နီၣ်ဂံၢ်တၢ နီၣ်ဂံၢ်ခံ န့ၢ်ခိၣ်ဖး နီၣ်ဂံၢ်တၢ နီၣ်ဂံၢ်ခံ, နီၣ်ဂံၢ်တၢလၢန့ၢ်ပာ်နီၤ နီၣ်ဂံၢ်ခံ, အမၤကလၢပိာ်မုၣ်ပှၢ်ဂၤ ပိာ်မုၣ်ပှၢ်ယူၤတၢ်ပျံၤ, ပိာ်မုၣ်ပှၢ်ယူၤတၢ်ပျံၤနီၤ, ပိာ်မုၣ်ပှၢ်ယူၤတၢ်ပျံၤ, ပိာ်မုၣ်ပှၢ်ထံလီၤခီ, ဟးဆ့မူသးယူၤလၢမဟါလၢ, ဘၣ်ဒ်မီ, လၢနီၤ, နီၣ်ဒိၣ်တဲ, နီၣ်ဒိၣ်ဒီး ဒၣ်ပျဲၢ်ပျဲၢ်လီၤနီၤ ဟဲလီၤဖး လီၤဖးယူၤ, တပာ်ဃုဂၤ တပာ်ဃီဂၤ မၤဃီဂၤဝံၤလီၤ ဃီဂၤ ဃီဂၤ, တပာ်ဃီဂၤဝံၤလီၤ, အိၣ်န့ၣ်ဘၣ်တချီၣ်လၢပဒိၣ်, ပှၤဖးန့ၣ်ဒီး, န့ၣ်ချီၣ်ဂၤဘ့ၣ်ဂၤဘ့ၣ်နီၤ, ဝဲလၢဂ့ၤနီၤ, စးထီၣ်ဂီၤယဲၢ်နီၤ, တၢ်ခုကဲးစးထီၣ်ဂီၤယဲၢ်နီၤ, အဝဲမုာ်မးတၢ်လီၢ်ဂ့ၤမးနီၤ, ဝဲလၢဂ့ၤ, တဲဆိဂ့ၤ, အဝဲ အထါနီၤ, အဝဲ ပှၤကညီတၢ်အီၣ်နီၤ, ခံလၢပျၢၤလံနီၤ, မ့ၢ်တိၢ်ပ့ၣ်နီၤ, မ့ၢ်တိၢ်ပ့ၣ်, ပံနီၤ, ပံဘၢ, မ့ၢ်တီနီၤ, ဖိပံဘၢလဲၤလဲၤလီၤနီၤ, အီၣ်ခီလီၤလီၤနီၤ, ဝဲဟဲကၠီၤဟ့ၣ်အီၣ် ဒီပုၢ်ဒီဝဲၢ်မးနီၤ, ဘၣ်တကီနီၤ, ဝံၤဂ့ၤမးနီၤ ဒီပုၢ်ဒီဝဲၢ်နီၤ, မ့ၢ်လၢဟဲဆါလူၢ်ဆံနီၤ, ပှၤကညီတၢ်အိၣ်မူနီၤ, ပှၤလၢမုၢ်ပှၢ်တဖျဲးနီၤ, ပှၤ ကွၢ်တထံၣ်, နယူၤတၢ်နအီၣ်ဒီးတဘျုးန့ၣ် မ့ၢ်နဂံၢ်ကအိၣ်ယၢ်လဲၣ်တၢ်န့ၣ်, ဒၣ်ဝဲတဘျုးဂၤန့ၣ် မ့ၢ်တၢ်ကီတၢ်ခဲလၢစုဂီၢ်ဘၣ်, တၢ, ခံ, သၢ, အီၣ်ယူၤ, ယူၤ, တၢ်ခံ, ဟးဆဲဘီယူၤ, အီၣ်ယူၤ, ယူၤ, ဒၣ်ဝဲဒၣ်ဝဲ တလဲခါ, ဘဲလီၤဝံၤတယဲၢ်မး, ပှၤနီၣ်ပ့ၢ်ဘၣ် နီၣ်ပ့ၢ်မိၢ်အိၣ်လၢတၢ်လီၢ်ခံဒီး, ဆဲးဆဲးခီၣ်မ့ၢ်ဆှိၣ်ကဲးနီၤ, ဘ့ၣ်လီၤဒီးခီၣ်ဖံးကဲး အါယၤဂ့ၤကဲး, ဘၣ်ဂီၢ်လံဧါ ထံဘျဲၣ်အီ ခံ, သၢ, ပပပပပပပ, မၤန့ၢ်မုၢ်ဘၣ်ဒိၣ်, မၤန့ၢ်မုၢ်ဘၣ်ဒိၣ်, ပှၤတကွံထီၣ် နီၣ်ဂံၢ်တၢ ဟဲက့ၤန့ၢ်ခီၣ်ဖး နီၣ်ဂံၢ်ခံန့ၢ်ခီၣ်ဖး, ကမၤကပာ်လီၤကပ့ၢ်, ပတၢ်တပ့ၢ်ဒီး, ပ့ၢ်ဟဲပာ်လၢတၢ်လၢ ပာ်လၢတၢ်ပာ်, รางวัลที่หนึ่งเหรอ ဟဲအံၤန့ၣ်နီၤ, ပ့ၢ်ပာ်လၢတၢ်ပာ်နီၤ, นักกีฬาနီၤ, 50 ထီၣ်လီၤဖီခိၣ်နီၤ, 50 ထီၣ်လီၤဖီခိၣ်, အဝဲဘံၣ်ဘဲၣ်ထီၣ်ဘိ, ဘံၣ်ဘဲၣ်ထီၣ်ဘိ, အန့ၣ်ဒီးနီၤ, နီၢ်ဟးဒိၣ်လဲၤလဲၤဒီးနီၤ, မီၢ်ထီၣ်ဖိတ့ၢ်ဘၣ်, မီၢ်ထီၣ်ဖိတ့ၢ်ဘၣ်. ကွၢ်ဟဲခီ, ဟဲခီ, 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 တီၢ်ဂီၤ, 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 တီၢ်ဂီ လၢဘၣ်ကဲ, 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 ဟဲလီၤ, ဟဲလီၤလၢယၤ, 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 လၢယၤ, အတၢ်လဲၣ်, အလၢန့ၣ်ဂီၤဒီး မ့ၢ်ဘၢလီၤ. กรรมการจัดที่หนึ่ง ที่สอง ที่สามเนี่ย ให้เรานักกีฬาเหรอ เราเรียกอะไร ให้เรา ဝံန့ၣ်ဖိပပၢ်နီၤ, ဖိခွါနီၤ, ဝံဒိၣ်မးလဲၣ်နီၤ, ဖိပပၢ်လၢ အဝဲတယၢ်ပျီနီၤ, လၢတယၢ်ပျီနီၤ, ဟဲလီၤ ဂၤလဲၤဘၣ်စးအီၣ်နီၤ, ဝံမးနီၤ, ဟဲခီလီၤနီၤ, ဝံရၣ် ဝံရၣ်ဝဲနီၤ, ပှၤနီၣ်ဝံၤလီၤဖံ လဲၤလဲၤလီၤ, လီၤလဲၤကံအီၤလၢလီၤ, အဝံဆဲးဆၢဒီပုၢ်ဒီဝဲၢ်, ပယါနီၤ, ပယါဘၣ်ဒီး, ဘၣ်ထုးယူၤထီၣ်ဒီး, က့ၤကွၢ်လၢတၢ်ကမူပူၤနီၤ, လၢ YouTube ဝံမၤကွၢ်ဘၣ် ဘၣ်စးအီၣ်ယဲမးနီၤ, ဝံဧါ, အဝံဧါ, အဝဲ ဝဲဟဲအါဂၤလီၤနီၤ, ဟီလၢစုပ့ၢ်ဘၣ်နီၤ, လီၤတဲာ်ပ့ၢ်ဘၣ်နီၤ, လီၤတဲာ်တပ့ၢ်ဘၣ်, အမ့ၢ်လီၤတဲာ်န့ၣ်, အမ့ၢ်လီၤတဲာ်န့ၣ်ယၤ, ခွါ, လၢလီၢ်ခံနီၤ, အမ့ၢ်လီၤတဲာ်န့ၣ်, ကိးမံၤတီၤလံနီၤ, လီၤလဲၤကလီၤ, လဲၤလဲၤလဲၤ အမ့ၢ်လီၤတဲာ်လီၤဟံးလီၤဆွံ, မံၤတီၤဘၣ်တကိးနီၤ, အီပျးမးဝံတမီၢ်လဲၣ်နီၤ, အဝဲဝဲနီၤ, အဝဲပှၤကညီတၢ်အီၣ်ဝံၣ်လီၤ, ပှၤကညီ, ကဲဝဲကွၢ်လၢခံလၢပျၢၤတၢ်အီၣ်နီၤ, ပကိးယလဲၤကိးမံၤတီၤဒုနီၤ, ကိးမံၤတီၤ, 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 ဝဲကၤလၢဝဲကွၢ်လၢပာ်တနီၤကဲနီၤ, ယၤနီၤ, အီပှၤ, ဘၣ်ဂီၢ်လံ ဘၣ်ဂီၢ်လံ, ဒ်ဘၣ်ဂီၢ်လံ, ထူးခြားလီၤ, ဘၣ်တကိးလီၤ ပဝဲနီၤ, မ့မ့ၢ်ဘၣ်န့ၣ် စိၤလၢလီၢ်ခံ, စိၤလၢလီၢ်ခံ, စိၤလၢလီၢ်ခံတၢ်အံၤ, ဝဲနီၤ ဖၢကးမးဒုး, ဘၣ်ဂီၢ်လံန့ၣ်, တၢ်လီၢ်ဂ့ၤမး, တၢ်လီၢ်, ခံ, သၢ, လဲၤခီ လဲၤခီ, အိၣ်လီၤတဲာ်ဆွံလၢက့ၤ ဆွံလၢက့ၤ, လဲၤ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  မ့ၢ်လီၤတဲာ်ဆွံလၢက့ၤနီၤ, လဲၤခီ လဲၤခီ, တက့ၤလီၤမ့ၤလံ ပပြၢလီၤနီၤ, အီၣ်မ့ၤဝံၤလၢဟဲလိာ်ကွဲလီၤကလီၤနီၤ ဒီပုၢ်ဒီဝဲၢ်နီၤ, ဟဲလိာ်ကွဲဒီးကါလီၤ, မ့ၢ်ဝဲလၢတကြၢးနီၤ, ครับผม ทีมงานตะกร้อ สวัสดีครับ สวัสดีครับ ထီၣ်ကဲဘူးလီၤဘှံးတကၠီ, လီၤဘှံးယၤလီၤ, လၢ ชื่อทีมได้ ทีมชาติเลยเหรอ ชาติเลยเหรอ ဝဲဒုးကဲ ဝဲထံၣ်နီၤ ဒီပုၢ်ဒီဝဲၢ်နီၤ, လၢ Christmas နီၤ, နံၤလၢဂ့ၤ, ပကလဲၤကွၢ်လၢတၢ်အီၣ်နီၤ, လဲၤကွၢ်တၢ်အီၣ်တၢ်အီကဲတမှဲနီၤ, ခါန့ၣ်ပာ်ကၠိလီၤမ့ၢ်ဝံၤလံနီၤ, လဲၤကွၢ်ဘၣ်တကိးနီၤ, ဒ်လဲၣ်ဂ့ၤ အဝဲဒၣ် ဂ့ၤမးနီၤ, ထီသီ အိၣ်ဖျဲၣ်နီၤ. ဂ့ၤတပှၢ် Hello hello နီၤ, မ့ၢ်တၢ်ကီတၢ်ခဲနီၤ ဟဲအီၣ်က လီၤတံၢ်, တၢ်အီၣ်တၢ်အီ, ခီနီၤ, လီၤနီၤ ပှၤတၢ်အီၣ်ဝံၣ်နီၤ. ဖးန့ၣ်နီၤ, ဖးဘၣ်တကိးနီၤ, တပၢၤတဖဲဘၣ်နီၤ, ထံဖျၢၣ်တၢ်လီၢ်မုာ်မး ဒီပုၢ်ဒီဝဲၢ်နီၤ, ကွၢ်တၢ်ဖျါလၢကစၢၢ်ဝးဝးလီၤနီၤ, တၢ်လီၢ်ဂ့ၤမး, တၢ်လီၢ်ဂ့ၤ တၢ်အီၣ်ဝံၣ်ယနီၤ တဲဝဲနီၤ, အီၣ်ဘၣ်တကိးလီၤ. ဖဲต้มจืด ပှၤကညီနီၤ, ဖဲผัดกะเพราไก่ ပှၤကညီက့ၤ, ညီ, မ့ၢ်လဲၤယိၤတၢ်ဘၣ် ပှၤကညီတ့အီၣ်ဝဲလီၤ. အဝဲသ့ၣ်ယါလီၤ အဝဲညါနီၤ, ဝဲယါသ့ၣ်, သ့ၣ်ဆါနီၤ, သ့ၣ်ဆါ, အီၣ်တၢ်ဖးန့ၣ်လီၤ ခီနီၤနီၤ. တဲလီၤနီၤ အီၣ်ဘၣ်တကိး အီၣ်ဘၣ်တကိးနီၤ, မ့ၢ်မ့ၢ်, အီၣ်ဝဲပှဲၤလီၤနီၤ. သ့ၣ်ဆါ, ဝံၤနီၤ, ကဲညါတၢ်ဝံၤလဲၤလီၤဝဲနီၤ, ကဲလီၤမၤဘၣ်တကိးအီၣ်ဘၣ်တကိးနီၤ, မ့ၢ်ထီၣ်သီ Christmas ကးတပူၤဃီလီၤဝဲ, တၢ်ကတဲာ်ကတီၤပာ်နီၤ. တၢ်ခါန့ၣ် အဝဲကဲတြီၤလီၢ်လံၤမးနီၤ, အဝဲဟဲက့ၤပျဲဝဲဒၣ်တၢ်အီၣ်မ့ၤလီၢ် တြီၤလၢအတီန့ၣ် တ့ဝံၤလံနီၤ, တြီၤဖျၢၣ်ဂ့ၤမးနီၤ, အဝဲဝဲနီၤ, အီၣ်မ့ၤဘၣ်တကိးနီၤ. န့ၣ်ထီၣ်ထီၣ်က့ၤ လၢတၢ်မၤသကိးတဘျီအံၤ နီၤ, စံးဘျုးဘၣ်နီၤ, စံးဘျုးဘၣ်က့ၤ ဒီပုၢ်ဝဲၢ်နီၤ လၢတၢ်အိၣ်ဖှိၣ်လၢအယံၤနီၤ လၢဟဲဘူၣ်သကိးဘါသကိးဒီးပှၤလၢတဘျီအံၤနီၤ, လၢနံၣ်လီၢ်လံၤ ပဝဲလံနီၤ, ကးလၢနံၣ်သီလၢတနံၤညါအံၤနီၤ, ပစံးဘျုးဘၣ်ဖါတံၢ်နီၤ လၢဟဲဘူၣ်သကိးဘါသကိးဒီးပှၤနီၤ. တၢ်ဘျုး ကဆှဲဆိဂ့ၤနီၤ. ဒီပုၢ်ဒီဝဲၢ်နီၤ, မ့ၢ်လၢတၢ်အိၣ်မူဒီး တနံၤညါမၤကတၢၢ်ဖဲလီၤနီၤ, အဝဲအီၣ်မ့ၤအီထံဝံၤ, အီၣ်မ့ၤအီထံဝံၤလိာ်ကွဲကဒါဒီးနီၤ, ကွၢ်လၢတဂၤလၢကဲလီၤနီၤ, အဝဲဒၣ်တၢ်တနံၤညါအံၤ ကစၢၢ်ခိၣ်တၢ်အိၣ်မူနီၤ, အဝဲဒၣ်နံၣ်ထီၣ်သီ Christmas နီၤ, မုာ်ဒိၣ်မးနီၤ, မ့ၢ်လၢခီဆၢကတီၢ်ဒီး ပတဒိဂ့ၤဒီပုၢ်ဝဲၢ်ကွၢ်လၢၤဘၣ်နီၤ, မၤကတၢၢ်က့ၤတၢ်မူဖဲလီၤနီၤ, မ့ၢ်ကဲဒီး ကိး like ကိး share ဟ့ၣ်ဂံၢ်ဟ့ၣ်ဘါယၤမူတစနဲၣ်နီၤ, တၢ်ဘျုးလီၤနီၤ, မ်ယွၤဆိၣ်ဂ့ၤနီၤ.